တနံၤညါအံၤန့ၣ် ယကတဲစၢၤသုတၢ်တဲဖိတယုၢ်, ဒီးယတၢ်တဲဖိန့ၣ် အခိၣ်တီန့ၣ်မ့ၢ်ဝဲဒၣ် တၢ်သူၣ်လီသးကွံန့ၣ် အကတၢၢ်တုၤဆူတၢ်ဟးဂီၤလီၤ. တၢ်သူၣ်လီသးကွံန့ၣ် အကတၢၢ်တုၤဆူတၢ်ဟးဂီၤလီၤ. တၢ်စံးဝဲဒၣ်တဘျီန့ၣ် ပှၤဒီဖိမိၢ်အိၣ်ဝဲဒၣ်ခံဂၤ, ဒီးဒ်န့ၣ်အသိးအိၣ်စ့ၢ်ကီးဒီးဖါတံၢ်တဂၤ, ဒီးဖါတံၢ်တဂၤန့ၣ် အမံၤဝဲဒၣ်လၢဖါတံၢ်သးအၢ, ဒီးဒ်န့ၣ်အသိး ပှၤဒီဖိမိၢ်ခံဂၤန့ၣ် မ့မ့ၢ်လၢအဖိခွါတခီန့ၣ် အမံၤဝဲဒၣ်လၢစီၤဝါဝါဖိန့ၣ်လီၤ. ဒီးဖိခွါဖိတဂၤန့ၣ် မ့ၢ်ဖိခွါဖိတဂၤလၢနုာ်လိၤနၢ်လိၤ, ဒီးဒ်န့ၣ်အသိး အမိၢ်န့ၣ် မ့ၢ်ပှၤတဂၤလၢဆိးက့ဆူ, ဒီးအဝဲန့ၣ်ဘၣ်ဃုဒီးလုၢ်အီၣ်လုၢ်အီဝဲဒၣ်အမိၢ်န့ၣ် ကိးမုၢ်နံၤကိးမုၢ်နၤဒဲးန့ၣ်လီၤ. ဒီးအဝဲန့ၣ် ဟးဃုဝဲဒၣ်တၢ်မၤသ့ၣ်တဖၣ်ဒ်သိးဒီး ကဒိးန့ၢ်ဘၣ်ဝဲဒၣ်စ့သ့ၣ်တဖၣ်, ဒီးဒ်သိးဒီးကဟဲက့ၤဒီးပှ့ၤန့ၢ်ဝဲဒၣ်အမိၢ်အကသံၣ်ကသီ, ဒီးဒ်န့ၣ်အသိး တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဒီးတနံၤန့ၣ် အဝဲလဲၤဝဲဒၣ်လၢဖါတံၢ်သးအၢအဟံၣ်, ဒီးသံကွၢ်ဝဲ, တံၢ်ဧၢ, လၢနဟံၣ်ပူၤန့ၣ် နလိၣ်ဘၣ်လၢပှၤကမၤကဆှဲကဆှီတၢ်အိၣ်ဧါ, မ့မ့ၢ်တခီတၢ်မၤအိၣ်တမံၤမံၤဧါ. ဒီးဖဲန့ၣ်န့ၣ် တံၢ်တဂၤန့ၣ်စံးဆၢအီၤလၢ မ့ၢ်တၢ်မၤအိၣ်ဝဲ, ဒီးဖဲန့ၣ်န့ၣ် တံၢ်တဂၤန့ၣ်တဲအီၤလၢ လၢယဒၢးအကပၤန့ၣ် ယကဘၣ်ဖှူက့ၤအီၤလၢကသံၣ်န့ၣ်လီၤ. အဃိဒီး ဝံသးစူၤဖှူန့ၢ်ယၤလၢကသံၣ်အဝဲန့ၣ်တက့ၢ်. ဒီးအဝဲန့ၣ် ဖဲန့ၣ်အခါန့ၣ် အဝဲအၢၣ်လီၤဝဲဒၣ်တံၢ်တဂၤန့ၣ်လၢတၢ်သူၣ်ခုသးခုအပူၤ, ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲမ့ၢ်ဖှူဘၣ်အဝဲန့ၣ်ဒီး ကဒိးန့ၢ်ဘၣ်စ့သ့ၣ်တဖၣ်ဒ်သိးဒီးကက့ၤဒီး ကပှ့ၤန့ၢ်ဝဲဒၣ်အမိၢ်အတၢ်အီၣ်တၢ်အီဒီးအကသံၣ်ကသီန့ၣ်လီၤ. ဒီးဖဲန့ၣ်န့ၣ် အဝဲဟံးထီၣ်ဝဲဒၣ် ကသံၣ်လၢကဖှူဝဲန့ၣ် လၢတၢ်သူၣ်ခုသးခုအပူၤန့ၣ်လီၤ. ဒီးအဝဲဂုာ်ကျဲးစၢးဖှူဝဲချ့ချ့, ဒီးဖဲန့ၣ် တယံာ်ဘၣ်ဒီး အဝဲဖှူဝဲဒၣ်ဝံၤဝဲဒၣ်ဒီတဖျၢၣ်န့ၣ်လီၤ. ဒီးဖဲန့ၣ်န့ၣ် ဖဲလၢအဖှူဝဲဝံၤအဆၢကတီၢ်န့ၣ် အဝဲဟဲက့ၤဝဲဒၣ်လၢ ဖါတံၢ်တဂၤန့ၣ်အအိၣ်, ဒီးအဝဲတဲဝဲ, တံၢ်ဧၢ, ယဖှူန့ၢ်နၤဝံၤခဲလၢာ်လံ. ဒီးဖဲန့ၣ်န့ၣ် ဖါတံၢ်တဂၤန့ၣ် အဝဲမ့ၢ်စ့ၢ်ကီးပှၤတဂၤလၢ ပမ့ၢ်တဲန့ၣ် အပံၣ်အကီနီၤ, အပံၣ်တံၢ်, ဒီးအဝဲန့ၣ်တအဲၣ်ဒိးဟ့ၣ်ဝဲဒၣ်ဖိသၣ်တဂၤန့ၣ် အစ့လၢအတၢ်မၤန့ၢ်တၢ်လၢအဂီၢ်ဘၣ်. ဒီးဖဲန့ၣ်န့ၣ် အဝဲတဲဝဲလၢ နဖှူတၢ်ဝဲန့ၣ်န့ၣ် တဂ့ၤဘၣ်, နဖှူဟးဂီၤလီၤသးဟံၣ်လီၤ. ဒီးဖဲန့ၣ်န့ၣ် ဖါတံၢ်တဂၤန့ၣ်တဲကဒီးလၢ က့ၤ, က့ၤ, ယတဟ့ၣ်နၤစ့အဝဲန့ၣ်ဘၣ်. ဒီးဖဲန့ၣ် အဝဲန့ၣ်မၤတၢ်တသ့နီတမံၤ လၢတၢ်သူၣ်အုးသးအုးအပူၤဒီး အဝဲထွဲထီၣ်အခီၣ်, ဒီးက့ၤဝဲဒၣ်လၢအမိၢ်အအိၣ်န့ၣ်လီၤ. ဒီးဖဲလၢအဝဲက့ၤအဆၢကတီၢ်န့ၣ် သ့ၣ်ညါဝဲဒၣ်လၢ အစ့လၢတန့ၢ်နီတဘးအဃိလၢအမိၢ်အတၢ်အီၣ်တၢ်အီအဂီၢ်, ဒီးအကသံၣ်ကသီအပှ့ၤအဂီၢ်န့ၣ် တအိၣ်ဘၣ်. ဒီးဖဲန့ၣ်န့ၣ် အဝဲသူၣ်တမုာ်သးတမုာ်ဘၣ် ဘၣ်ဆၣ်သနာ်က့ အဝဲပာ်မုာ်အသး, ဒီးလၢမုၢ်ဆ့ၣ်ထီၣ်တနံၤန့ၣ် အနီၢ်ကစၢ်ဒၣ်ဝဲ ကွၢ်လီၤဝဲဒၣ်အဟံၣ်အဃီဒီး သ့ၣ်ညါဝဲဒၣ်လၢအဟံၣ်အဃီလၢတၢ်လိၣ်အိၣ်အဃိသတးဒီး ဖဲန့ၣ် အနီၢ်ကစၢ်ဒၣ်ဝဲပာ်လီၤအသးလၢကလဲၤဝဲဒၣ်လၢပှၢ်ပူၤ, ဒီးကလဲၤကျီန့ၢ်ဝဲဒၣ်သ့ၣ်လၢအလိၣ်သ့ၣ်တဖၣ်ဒ်သိးဒီးကက့ၤဘှီက့ၤဝဲဒၣ်အဒၢးအဝဲန့ၣ်အဂီၢ်န့ၣ်လီၤ. ဒီးဖဲန့ၣ်န့ၣ် အဝဲဟံးထီၣ်ဝဲဒၣ်အဃဲၣ်ဖိ ဒီးလဲၤဝဲဒၣ်ဆူပှၢ်ပူၤ, ဒီးဖဲလၢအဝဲလဲၤတုၤလၢပှၢ်ပူၤအဆၢကတီၢ်န့ၣ် အဝဲကျီဝဲဒၣ်သ့ၣ်, ဒီးဖဲလၢအကျီသ့ၣ်အဆၢကတီၢ်န့ၣ် အထံၣ်ဝဲဒၣ် ထိၣ်ဖိခံဘ့ၣ် လူၤဃိၣ်လီၤအသး, ဒီးဖဲန့ၣ်န့ၣ် သ့ၣ်ညါဘၣ်ဝဲဒၣ်လၢထိၣ်ဖိလၢအဒိၣ်တဘ့ၣ်န့ၣ် လူၤအီၣ်ဝဲဒၣ်ထိၣ်ဖိအဆံးတဘ့ၣ်န့ၣ်အဃိဒီး အဝဲန့ၣ်မၤစၢၤဝဲဒၣ်ထိၣ်ဖိအဆံးတဘ့ၣ်န့ၣ် ဒ်သိးဒီးအသးသမူကပူၤဖျဲးအဂီၢ်န့ၣ်လီၤ. ဒီးဖဲန့ၣ်န့ၣ် အဝဲမၤစၢၤဝဲဒၣ်ထိၣ်ဖိအဆံးတဘ့ၣ်န့ၣ်, ဒီးလၢခံဒီးထိၣ်ဖိအဆံးတဘ့ၣ်န့ၣ် ပူၤဖျဲးထီၣ်ဝဲဒၣ်လၢထိၣ်ဖိအဒိၣ်တဘ့ၣ်န့ၣ်အစုပူၤန့ၣ်လီၤ. ဒီးသ့ၣ်ညါဝဲဒၣ်လၢထိၣ်ဖိအဝဲန့ၣ်န့ၣ် တၢ်ဘှံးအသးဒိၣ်မးအဃိဒီး အဝဲလဲၤဒ့ၣ်န့ၢ်ဝဲဒၣ်ထံ ဒီးဟဲက့ၤဟ့ၣ်အီဝဲဒၣ်ထံန့ၣ်လီၤ. ဒီးဖဲလၢဟဲက့ၤဟ့ၣ်အီဝဲဒၣ်ထံအဆၢကတီၢ်န့ၣ် လၢအကပၤန့ၣ် ဖုသးပှၢ်တဂၤဟဲပၢၢ်ထီၣ်, ဒီးဖဲန့ၣ်န့ၣ် ဖိသၣ်ပိာ်ခွါဝဲန့ၣ်န့ၣ် ဖုးဘၣ်အသးဒီးသံကွၢ်ဝဲဖုနဟဲဖဲလဲၣ်. ဒီးဖဲန့ၣ်န့ၣ် ဖုတဂၤန့ၣ်စံးဆၢအီၤလၢ အဝဲအံၤမ့ၢ်ဝဲဒၣ်ယထိၣ်ဖိလၢယအဲၣ်အီၤဒီးယဘုၣ်တ့ၢ်ဃာ်အီၤလံန့ၣ်လီၤ. ဒီးယသ့ၣ်ညါလၢယထိၣ်ဖိအဝဲန့ၣ်ဟါမၢ်အဃိသတးဒီး ယနီၢ်ကစၢ်ဒၣ်ဝဲ ယဟဲဒီးယဃုက့ၤဝဲဒၣ်ယထိၣ်ဖိအဝဲန့ၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဖုတဂၤန့ၣ်တဲအီၤ စံးဘျုးစံးဖှိၣ်အီၤဒိၣ်မး ခီဖျိလၢ နမၤပူၤဖျဲးဝဲဒၣ်ယထိၣ်ဖိဝဲအံၤအသးသမူအဃိဒီး ခဲအံၤန့ၣ် ယကဟ့ၣ်ဝဲဒၣ်နၤ လၢခီၣ်ဖံးထူတခိၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဖုအဝဲန့ၣ်ဟ့ၣ်လီၤအီၤ ခီၣ်ဖံးထူတခိၣ် ဒီးတဲအီၤလၢ ခီၣ်ဖံးအဝဲန့ၣ်န့ၣ် ဖဲလၢနဒိးထီၣ်အဆၢကတီၢ်ဒီး နမ့ၢ်ဖုထီၣ်တထံၣ်န့ၣ် လၢခီၣ်ဖံးအဝဲန့ၣ်အပူၤန့ၣ် ထူကဟဲလီၤတဲာ်ဝဲဒၣ် တလိၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲသူၣ်ခုသးခု ဒီးစံးဘျုးစံးဖှိၣ်ဘၣ်ဝဲဒၣ်ဖုတဂၤန့ၣ် ဒီးတဲဝဲဒၣ်လၢဖုဖုဧၢ, တၢ်ဘျုးဒိၣ်မး လၢနတၢ်ဟ့ၣ်အဝဲအံၤန့ၣ်အဃိန့ၣ်လီၤ. ဒီးဖဲန့ၣ်န့ၣ် အဝဲက့ၤဝဲဒၣ်လၢတၢ်သူၣ်ဖှံသးညီအပူၤ, ဒီးဖဲလၢအက့ၤတုၤလၢအဟံၣ်အဆၢကတီၢ်န့ၣ် အဝဲအိးထီၣ်ကွၢ်ဝဲဒၣ်အခီၣ်ဖံးဖိတခိၣ်န့ၣ် ဒီးအဝဲဒိးထီၣ်ဝဲဒီး ဖဲလၢအဖုထီၣ်ဝဲတထံၣ်န့ၣ် အခီၣ်ဖံးဖိအဝဲန့ၣ်န့ၣ် ဟဲလီၤတဲာ်ဝဲဒၣ်လၢထူတလိၣ်အဃိသတးဒီး အဝဲန့ၣ်အသူၣ်ခုအသးခု, ဒီးအဝဲန့ၣ် ဟံးထီၣ်ဝဲဒၣ်ထူဖိတလိၣ်န့ၣ် ဒီးလဲၤလၢစဲပူၤ ဒ်သိးကဆါဝဲအဂီၢ်န့ၣ်လီၤ. ဒီးဖဲလၢအလဲၤတုၤလၢစဲပူၤအဆၢကတီၢ်န့ၣ် အဝဲဆါဝဲဒၣ်အထူဖိတလိၣ်န့ၣ် ဒီးမၤန့ၢ်ဘၣ်ဝဲဒၣ်တိၢ်အါအါဂီၢ်ဂီၢ် ဒီးဖဲန့ၣ်န့ၣ် ဟဲက့ၤပှ့ၤဝဲဒၣ်တၢ်လၢအလိၣ်ဒီးအီၤ, တၢ်လၢအလိၣ်ဒီးအဟံၣ်ဖိဃီဖိ လၢအမ့ၢ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ, ဒီးအမိၢ်အကသံၣ်ကသီမ့ၢ်ဂ့ၤန့ၣ်လီၤ. ဒီးအဝဲဟဲက့ၤပှ့ၤစ့ၢ်ကီးတၢ်အီၣ်တၢ်အီသ့ၣ်တဖၣ်အါဒံအါမး, ဒီးဖဲန့ၣ်အဆၢကတီၢ်န့ၣ် ဟးဟ့ၣ်အီၣ်စ့ၢ်ကီးဝဲဒၣ် ပှၤလၢအခိၣ်အဃၢၤသ့ၣ်တဖၣ်န့ၣ်လီၤ. ဒီးခီဖျိလၢအဝဲဟးဒီးဟ့ၣ်အီၣ်ဝဲဒၣ်ပှၤဒ်န့ၣ်အဃိန့ၣ် ဖါတံၢ်သးပှၢ်လၢအမ့ၢ်ဝဲဒၣ် ဖါတံၢ်သးအၢတဂၤန့ၣ် ထံၣ်ဝဲဒီးသ့ၣ်ညါဝဲလၢ ဖိသၣ်တဂၤအံၤလဲၤဟံးန့ၢ်ဝဲဒၣ်ဖဲလဲၣ်န့ၣ် အဲၣ်သ့ၣ်ညါဝဲ, ဒီးဃုသ့ၣ်ညါဝဲ, ဒီးလၢခံန့ၣ်သ့ၣ်ညါဘၣ်ဝဲအဃိသတးဒီး အနီၢ်ကစၢ်ဒၣ်ဝဲန့ၣ် ပာ်လီၤအသးလၢကလဲၤဒီး အနီၢ်ကစၢ်ဒၣ်ဝဲန့ၣ် ပာ်လီၤအသးလၢကလဲၤဒီး ဟံးအီၣ်ဟုၣ်ဝဲဒၣ်အဝဲအခီၣ်ဖံးဖိတခိၣ်န့ၣ်န့ၣ်လီၤ. ဒီးဖဲလၢအဝဲမုၢ်နၤခီအဆၢကတီၢ်န့ၣ်လဲၤဝဲ, ဒီးလဲၤဝဲဒီးဟံးဟုၣ်န့ၢ်ဝဲအခီၣ်ဖံးဖိန့ၣ်, ဒီးဟဲက့ၤဃ့ၢ်ဝဲဒၣ်လၢအဟံၣ်, ဒီးဖဲလၢဟဲက့ၤဃ့ၢ်အဆၢကတီၢ်န့ၣ် ဖိသၣ်ပိာ်ခွါအဝဲန့ၣ်ထံၣ်အီၤအဃိသတးဒီး လူၤဃိၣ်အီၤဒီးတဲအီၤလၢ နမ့ၢ်ဒိးခီၣ်ဖံးအဝဲန့ၣ်န့ၣ် နမ့ၢ်ဒိးထီၣ်ဒီးနမ့ၢ်ဖုန့ၣ် ဖုဒၣ်ထဲတဘျီဧိၤန့ၣ်ကဲလံ. ဘၣ်ဆၣ်သနာ်က့ အဝဲခီဖျိလၢ အဝဲဟုၣ်ပှၤတၢ်ဒီးအသးန့ၣ် ဘၣ်ယိၣ်ဝဲဒၣ်လၢပှၤကလူၤဃိၣ်အဃိသတးန့ၣ် အဝဲက့ၤဃ့ၢ်ဝဲဒၣ်လၢအချ့, ဒီးဖိသၣ်ပိာ်ခွါန့ၣ်မၢလီၤအီၤန့ၣ် တၢ်န့ၣ် တဆိကမိၣ်ဝဲတချုးလၢၤဘၣ်, တသ့ၣ်နီၣ်ဝဲလၢၤဘၣ်. ဒီးဖဲန့ၣ်န့ၣ် အဝဲဖဲလၢက့ၤတုၤလၢအဟံၣ်အဆၢကတီၢ်န့ၣ် အဝဲန့ၣ်ဒိးထီၣ်ဝဲဒၣ်ခီၣ်ဖံးဖိတခိၣ်န့ၣ် လၢတၢ်သူၣ်ခုသးခုအပူၤ, ဒီးအဝဲဖုထီၣ်ဝဲတထံၣ်, ဒီးဖဲလၢအဖုထီၣ်ဝဲအဆၢကတီၢ်န့ၣ် ထူကိၣ်လိာ်အဝဲန့ၣ်လီၤတဲာ်ဝဲတလိၣ်, ဒီးအဝဲန့ၣ်အသးတမံန့ၣ်ဘၣ်, ဖုကဒီးတထံၣ်, ဒီးဖဲန့ၣ်န့ၣ် ထူကိၣ်လိာ်န့ၣ် ဟဲလီၤကဒီးတလိၣ်, ဒီးဒ်န့ၣ်အသိး လၢအခိၣ်နူာ်ပူၤန့ၣ် ဆိကမိၣ်ဒၣ်ထဲ ယမ့ၢ်ဖုအါထံၣ်န့ၣ် ယကန့ၢ်ဘၣ်အါမးလီၤ. ဒီးဖဲန့ၣ်အဝဲဖုဝဲအထံၣ်လၢအဆံ လၢအကယၤမး, လၢအအိၣ်ဒၣ်အထံၣ်လၢအကယၤမးအဃိဒီး အထူန့ၣ်ဟဲလီၤဝဲဒၣ်ဖးအါလီၤ. ဘၣ်ဆၣ်သနာ်က့န့ၣ် အဝဲတနီၣ်လီၤအသးဘၣ်, ဒီးဖဲလၢအကွၢ်လီၤအသးအဆၢကတီၢ်န့ၣ် ထံၣ်လီၤက့ၤဒၣ်အနီၢ်ကစၢ်န့ၣ် အိၣ်တ့ၢ်က့ၤဒၣ်ထဲတၢၢ်ဖိတဘ့ၣ်လီၤအဃိသတးဒီး အဝဲန့ၣ်လၢတၢ်ပီၢ်ယၢ်လီၤက့ၤအသးအပူၤ လၢတၢ်သူၣ်တမုာ်သးတမုာ်အပူၤန့ၣ် အဝဲန့ၣ်ဟီၣ်ဝဲဒၣ်, ဒီးဖဲန့ၣ်အဆၢကတီၢ်န့ၣ် အနီၢ်ကစၢ်ဒၣ်ဝဲအသၣ်မံညီၤဖိန့ၣ် ဟဲထံၣ်အီၤဒီး ဆိကမိၣ်အီၤလၢတၢၢ်ဖိအဃိသတးဒီးလူၤအ့ၣ်အီၤ, ဒီးအကစၢ်ဒၣ်ဝဲန့ၣ် ဘၣ်ဟးအိၣ်သဒၢ ဘၣ်ဟးဃ့ၢ်ခူသူၣ်ဝဲန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဖိခွါ ဖိသၣ်ပိာ်ခွါ စီၤဝါဝါဖိန့ၣ် သ့ၣ်ညါဝဲလၢဖါတံၢ်တဂၤန့ၣ် ကဘၣ်ကီဘၣ်ခဲလီၤအဃိသတးန့ၣ် ဟဲလူၤဃ့ၢ်ဝဲဒၣ်လၢ ဖါတံၢ်တဂၤန့ၣ်အဒၢး, ဖဲန့ၣ်န့ၣ် ဟဲဒီးတထံၣ်လၢၤတၢ်နီတမံၤဘၣ်, ထံၣ်ဝဲဒၣ်ထဲဖါတံၢ်တဂၤန့ၣ်ဒီးအခီၣ်ဖံးဖိတခိၣ်န့ၣ်လီၤ. ဖဲလၢအလူၤဃုဝဲအခါန့ၣ် အဝဲထံၣ်ဝဲဒၣ်လၢဖါတံၢ်တဂၤန့ၣ် အိၣ်ဒၣ်ထဲတၢၢ်ဖိတဘ့ၣ်လီၤအဃိသတးဒီး အဝဲန့ၣ်တဲဘၣ်က့ၤဖါတံၢ်တၢ်ဂ့ၢ်န့ၣ်, ဒီးဖါတံၢ်တဂၤန့ၣ်တဲအီၤလၢ ဝံသးစူၤမၤစၢၤယၤဒ်သိးယကက့ၤကဲထီၣ်က့ၤဒ်အလီၢ်လီၢ်အသိးနီၤ. ဒီးဖဲန့ၣ်န့ၣ် ဖိသၣ်ပိာ်ခွါန့ၣ် စံးဆၢအီၤလၢ ယမၤစၢၤနၤတသ့ဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢနတဒိကနၣ်ဝဲဒၣ်ယကလုၢ်, ခီဖျိလၢနသးပူၤန့ၣ်အိၣ်ဝဲဒၣ်ထဲတၢ်သးလီသးကွံအဃိသတးန့ၣ် ယမၤစၢၤနၤတသ့ဘၣ်. ဒီးဖါတံၢ်တဂၤန့ၣ် လၢတၢ်သူၣ်အုးသးအုးအပူၤန့ၣ် လၢတၢ်ပီၢ်ယၢ်လီၤက့ၤအသးပူၤ အသးဘၣ်ဆၣ်သနာ်က့န့ၣ် မၤဝဲတသ့လၢၤဘၣ်.